လၢအဂ့ၤ ဒီပုၢ်ဒီဝဲၢ်သ့ၣ်တဖၣ်ကိးဒံကိးဂၤနီၤ, တနၤညါယဟံးန့ၢ်ဝဲဒၣ် တၢ်ကွဲးတခါနီၤ လၢ สำนักข่าวชายขอบ Transborder News နီၤ, အဝဲကွဲးဝဲဒၣ် တၢ်ဂ့ၢ်တခါန့ၣ် လၢမဟါတနံၤလံနီၤ, ဖဲ 26 တၢ 2023 တၢ်ကွဲးတခါအံၤ ခိၣ်တီကွဲးဝဲဒၣ်လၢယိၤကျိာ် တဲဝဲဒၣ် ทหารพม่าหยุดออกหนังสือเดินทางให้ชาวพม่า เหตุต้องการตัดท่อน้ำเลี้ยงฝ่ายต่อต้าน တဲဝဲဒၣ်လၢပယီၤသုးပဒိၣ်တဖုအံၤန့ၣ် တဟ့ၣ်အခွဲးလၢပှၤထံဖိကီၢ်ဖိသ့ၣ်တဖၣ်န့ၣ် ကလဲၤမၤ passport လၢၤဘၣ်. အတၢ်ပညိၣ်န့ၣ် တဲဝဲဒၣ်မ့ၢ်ဝဲဒၣ်ဒ်သိးဒီး အဝဲဒၣ်ကဖၠးတဲာ်ကွံာ်ဝဲဒၣ် ပှၤလၢအထီဒါအီၤသ့ၣ်တဖၣ်အတၢ်ဟဲနုာ်အကျိၤအကျဲန့ၣ်လီၤ. တၢ်တခါန့ၣ်မ့ၢ်သုနၢ်ပၢၢ်ယၤ တဟ့ၣ်အခွဲးလၢပှၤကီၢ်ပယီၤဖိသ့ၣ်တဖၣ်န့ၣ် ကဃ့ဝဲဒၣ်လံာ်ခီကီၢ်ဘၣ်, ကဃ့ဝဲဒၣ် passport လၢၤဘၣ်, ပံးဃာ်ဝဲဒၣ် ပတုာ်ဃာ်ဝဲဒၣ်. အတၢ်ပညိၣ်န့ၣ် တဲဝဲဒၣ်မ့ၢ်မၤဝဲဒၣ်ဒ်အံၤန့ၣ် ပှၤကီၢ်ပယီၤသ့ၣ်တဖၣ်န့ၣ် ဟးထီၣ်လၢထံချၢကီၢ်ချၢတသ့ဘၣ်. ဝံၤဘျီန့ၣ် ပှၤကီၢ်ပယီၤဟးထီၣ်မ့ၢ်တသ့ဘၣ်န့ၣ် ပှၤလၢအကလဲၤလၢကီၢ်ချၢဒီးကဃုကျိၣ်ဃုစ့ကဆှၢဃီၤဒီးကမၤစၢၤဝဲဒၣ် PDF သ့ၣ်တဖၣ်န့ၣ် သုတသ့လၢၤတဂ့ၤ. အဝဲန့ၣ်မ့ၢ်ဝဲဒၣ်ပယီၤသုးအတၢ်တိာ်ပာ်န့ၣ်လီၤ. ပှၤခိၣ်နူာ်ယီၤမး အတၢ်န့ၣ် ဘၣ်ကိၢ်ဘၣ်ဂီၤလၢပှၤထံဖိကီၢ်ဖိဒီဒူၣ်ဒီထၢညါ. တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, Irrawaddy အတၢ်ကစီၣ်ပာ်ဖျါထီၣ်ဝဲဒၣ် လၢတဲဝဲဒၣ်ပယီၤအသုးပဒိၣ်တဖုအံၤန့ၣ် အဝဲပတုာ်ကွံာ်ဝဲဒၣ် တၢ်လဲၤဃ့လံာ်ခီကီၢ် ဒီးပှၤထံဖိကီၢ်ဖိသ့ၣ်တဖၣ်, ခီပညီပှၤထံဖိကီၢ်ဖိတဂၤလၢ်လၢ် မ့ၢ်အဲၣ်ဒိးကလဲၤလၢကီၢ်ချၢန့ၣ် ကဘၣ်ဃ့ထီၣ်လံာ်ခီကီၢ်အဝဲန့ၣ်မ့ၢ် ထံကီၢ်ကိးဘ့ၣ်ဒဲးလၢဟီၣ်ခိၣ်ချၢအတၢ်သိၣ်တၢ်သီ, ဘၣ်ဆၣ်သနာ်က့ဒီး တဟ့ၣ်ဝဲခွဲးလၢပှၤကလဲၤတ့လံာ်ခီကီၢ်ဘၣ်, ပတုာ်ဃာ်ဝဲဒၣ်. တနီၤနီၤန့ၣ် တဲဝဲဒၣ်ပှၤကီၢ်ပယီၤဖိလၢအလဲၤဃ့ဝဲဒၣ် လံာ်ခီကီၢ်ပကိးလၢ passport န့ၣ် တနီၤနီၤန့ၣ်ဒုး အဝဲအဲၣ်ဒိးစံၣ်ပူၤဖျဲးဝဲဒၣ်တၢ်သဘံၣ်ဘုၣ် လၢအကဲထီၣ်သးလၢကီၢ်ပယီၤပူၤ အဃိသတးန့ၣ်ဒီး အဝဲဒၣ် ပှၤလၢအဟူးဂဲၤဝဲဒၣ်လၢပှၤကီၢ်ပယီၤဖိလၢဃုဖံးဃုမၤသ့ၣ်တဖၣ်အဂီၢ်န့ၣ် ပာ်ဖျါထီၣ်ဝဲဒၣ်ဒ်အံၤ, တဲဝဲဒၣ်ပယီၤသုးအတၢ်မၤတဘျီညါအံၤန့ၣ် အဲၣ်ဒိး ဖၠးတဲာ်ကွံာ်ဝဲဒၣ် ကျိၣ်စ့အတၢ်ဟဲနုာ်လၢကမၤစၢၤဝဲဒၣ် PDF သ့ၣ်တဖၣ်အဂီၢ်လိၤလိၤလီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ပှၤကီၢ်ပယီၤဖိလၢကီၢ်ချၢန့ၣ် ပှၤ တမ့ၢ်တတဲဒုးတတဲဝဲဒၣ်လၢကညီကလုာ်ဘၣ်, တဲဝဲဒၣ်လၢ ပယီၤကလုာ်သ့ၣ်တဖၣ်န့ၣ် လၢအိၣ်လၢကီၢ်ချၢန့ၣ် ဆှၢဃီၤကျိၣ်စ့မၤစၢၤ PDF သ့ၣ်တဖၣ်န့ၣ် ရးမး, အဃိသတးဒီးန့ၣ် ခီဖျိလၢပယီၤသုးဟ့ၣ်လီၤတၢ်ကလုၢ်ဒ်အံၤ တဲဝဲဒၣ်ပှၤကီၢ်ပယီၤဖိလၢမၤယိအီၣ်တီတဒူၣ်န့ၣ် လၢကလဲၤဃုဖံးဃုမၤလၢကီၢ်ချၢအဂီၢ် ကဲထီၣ်က့ၤဝဲဒၣ်တၢ်ကီတၢ်ခဲပျၢ်န့ၣ် ဟးထီၣ်က့ၤတသ့လၢၤ တဲဝဲဒၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ အနီၢ်ကီၢ်န့ၣ် ပယီၤသုးပဒိၣ်အံၤန့ၣ် ပတုာ်ဃာ်ဝဲဒၣ်တၢ်လဲၤဃ့လံာ်ခီကီၢ်န့ၣ် လၢမဟိတနံၣ်လါ December လံ တဲဝဲဒၣ်. ဘၣ်ဆၣ်သနာ်က့န့ၣ် ဖဲန့ၣ်န့ၣ်ဒီး မၤဆိဝဲဒၣ်ထဲလၢ ပှၤလၢကဃ့လံာ်ခီကီၢ် passport လၢကလဲၤလၢထံဂုၤကီၢ်ဂၤအဂီၢ်ထဲတခါလီၤ. ဘၣ်ဆၣ်သနာ်က့ မ့မ့ၢ်လၢပှၤမၤတၢ်ဖိ ပဒိၣ်ဒီးပဒိၣ် အတၢ်ကျဲၤသကိးဝဲဒၣ် ဒ်သိးဒီးပှၤဟဲမၤတၢ်ဖိသ့ၣ်တဖၣ် အဆၢကတီၢ်ဖဲန့ၣ်အခါန့ၣ် ပှၤလၢအဟဲဃုဖံးဃုမၤလၢယိၤကီၢ်သ့ၣ်တဖၣ်န့ၣ်ဒီး ဟးထီၣ်ဟးလီၤဝဲဒၣ်သ့ဒံးတဲဝဲဒၣ်, ဟးထီၣ်ဟးလီၤသ့ဒံး ဘၣ်ဆၣ်သနာ်က့ တုၤမ့ၢ်လၢတၢ်တလါညါအံၤ လါ January ထီၣ် 17 သီ ဖဲအပူၤကွံာ်တနံၤညါန့ၣ် 27 သီလံ တလၢသီ 10 လံ, ဖဲတလါညါအံၤ အသီ 17 သီဖဲအပူၤကွံာ်န့ၣ် ပယီၤသုးပဒိၣ်ပံးဃာ်ဝဲဒၣ် ခဲလၢာ်ခဲဆ့န့ၣ်လီၤ. ကွဲးဝဲဒၣ်ဒ်အံၤ, แต่เมื่อวันที่ 17 มกราที่ผ่านมา รัฐบาลทหารได้ระงับการออกและต่อหนังสือเดินทางทั้งหมด รวมทั้งการรับคำร้องทำหนังสือเดินทางเล่มใหม่ ပတုာ်ကွံာ်ဝဲဒၣ် ပှၤလၢက တဲရတၢ်တကူ တဲရတၢ်တကူ အဝဲဒၣ် ပတုာ်ကွံာ်ဝဲဒၣ်ကိးမံၤကိးက့ဒဲး ပှၤလၢကလဲၤဃ့ထီၣ် passport လၢအသီတဘ့ၣ်သနာ်က့ တၢ်ခွဲးတၢ်ယာ်တအိၣ်ဘၣ်. အဃိသတးဒီးန့ၣ်ဒီး အတၢ်ပတုာ်ဃာ်ဝဲအံၤန့ၣ် တဲဝဲဒၣ်တယာ်တဘၣ်ဘၣ် မ့ၢ်ကပတုာ်ဝဲဒၣ်တုၤလၢပှဲၤသီပှဲၤလါလဲၣ် တဘၣ်တၢ်သ့ၣ်ညါ လီၤတံၢ်လီၤဆဲးဝဲဒၣ်နီတဂၤဘၣ်န့ၣ်လီၤ. ဝံၤဘျီန့ၣ်ဒီး အဝဲပှၤလၢအဟူးဂဲၤ လၢပှၤဖံးတၢ်မၤတၢ်ဖိသ့ၣ်တဖၣ်အဂီၢ်န့ၣ် တဲဝဲဒၣ်လၢအတၢ်ပတုာ်ကွံာ်ဝဲဒၣ် တဟ့ၣ်အခွဲးလၢသဝီဖိပှၤထံဖိကီၢ်ဖိ ကလဲၤဃ့ဝဲဒၣ်လံာ်ခီကီၢ်တဘျီညါအံၤဘၣ်န့ၣ် ဒ်သိးဒီးယတဲမုၢ်ကီၢ်န့ၣ် ပယီၤသုးန့ၣ် အဲၣ်ဒိးဖၠးတဲာ်ကွံာ်ဝဲဒၣ် PDF သ့ၣ်တဖၣ်န့ၣ် အတၢ်ဟဲနုာ် ကျိၣ်စ့သ့ၣ်တဖၣ်န့ၣ် အကျိၤအကျဲ ဘၣ်မနုၤအဃိသတးလဲၣ် တၢ်လၢ PDF သ့ၣ်တဖၣ်ခါခါအံၤန့ၣ် အသုဝဲဟူးဂဲၤန့ၣ် တဲဝဲဒၣ်ဘၣ်ဒိဘၣ်ထံးပယီၤသုးန့ၣ် တဆံးကီးဘၣ်, ဒုးကဲထီၣ်ဝဲဒၣ်တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးအါအါဂီၢ်ဂီၢ်, အဃိသတးန့ၣ်ဒီး ပတုာ်ကွံာ်ဝဲဒၣ် တဲဝဲဒၣ်ဒ်န့ၣ်, မ့မ့ၢ်လၢပှၤကီၢ်ပယီၤဖိ အတလီၤဆီက့ဘၣ် တဲဝဲဒၣ်ပှၤကီၢ်ပယီၤဖိလၢအမၤတၢ်လၢ Malaysia သ့ၣ်တဖၣ် သနာ်က့ တနီၤနီၤန့ၣ်ဒီး ပကတဲတ့ၢ်မးလၢအသုဝဲန့ၣ် ကရၢကရိထီၣ်သး ပာ်ဖှိၣ်ထီၣ်ကျိၣ်စ့ ဆှၢဃီၤဆီၣ်ထွဲပှၤလၢအခးပယီၤက့လီၤ. မ့ၢ်တဲလိၤလိၤ ပှၤလၢအခးပယီၤန့ၣ်ဒီး အိၣ်တဘျုးဖုညါ PDF ဒီးခးပယီၤ ကီၢ်သူလ့ၤဒီးခးပယီၤ, အခီပညီပှၤလၢမၤတၢ်လၢမလ့သ့ၣ်တဖၣ်န့ၣ်ဒီး အခီပညီ မ့ၢ်ကဲကညီဒီးကဆီၣ်ထွဲကညီ, မ့ၢ်ကဲပယီၤဒီးကဆီၣ်ထွဲ PDF ဒ်န့ၣ်မး. အဃိသတးန့ၣ်ဒီး အဝဲပှၤလၢအဟူးဂဲၤဝဲဒၣ်လၢပှၤဖံးတၢ်မၤတၢ်သ့ၣ်တဖၣ်အဂီၢ်န့ၣ် တဲဝဲဒၣ် ပယီၤသုးအတၢ်မၤဝဲန့ၣ် မ့ၢ်ဝဲဒၣ်တၢ်လုၢ်သ့ၣ်ခါပတာ်ဝဲဒၣ် ပှၤထံဖိကီၢ်ဖိသ့ၣ်တဖၣ်အတၢ်ခွဲးတၢ်ယာ်န့ၣ်လီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ် ပယီၤသုးန့ၣ် ဆိကမိၣ်ဝဲဒၣ်ဒ်အံၤ, တဲဝဲဒၣ်လၢအပှၤထံဖိကီၢ်ဖိသ့ၣ်တဖၣ်န့ၣ် ဟးထီၣ်လၢကီၢ်ချၢမ့ၢ်တန့ၢ်ဘၣ်, ဃ့ passport မ့ၢ်တန့ၢ်ဘၣ် မ့ၢ်တဟ့ၣ်အီၤလၢ passport ဘၣ်န့ၣ် ပှၤသ့ၣ်တဖၣ်လၢအအိၣ်ဘၣ်စၢၤလၢကီၢ်ချၢန့ၣ် အလံာ်အလဲၢ်န့ၣ် အမုၢ်နံၤမုၢ်သီကလၢာ်ကွံာ်ဝဲ, တုၤမ့ၢ်လၢအမုၢ်နံၤမုၢ်သီလၢာ်ဘျီန့ၣ် ပှၤသ့ၣ်တဖၣ်န့ၣ် ကမၤတၢ်တသ့လၢၤဘၣ်. ခီဖျိလၢမၤတၢ်တသ့လၢၤဘၣ်န့ၣ် ကျိၣ်စ့ဒီးတန့ၢ်ဘၣ်လၢၤဘၣ်. အဃိသတးဒီးန့ၣ် တုၤမ့ၢ်လၢကျိၣ်စ့တန့ၢ်လၢၤဘၣ်ဘျီန့ၣ် ကဆီၣ်ထွဲမၤစၢၤက့ၤဝဲဒၣ်ပှၤလၢအထီဒါသုးပဒိၣ်သ့ၣ်တဖၣ်အံၤ သုတသ့လၢၤတဂ့ၤအဂီၢ်န့ၣ်လီၤ. အဝဲအံၤန့ၣ် မ့ၢ်ဝဲဒၣ်ပယီၤသုးလၢအအၢသီတဖုအံၤန့ၣ် အတၢ်ဆိကမိၣ် ထဲတဖံးအိၣ်, အဝဲန့ၣ်ဘၣ်တၢ်ပာ်ဖျါဝဲဒၣ်လၢ Doctor ဒေါ်ထူစၢ်မောင် အဝဲဒၣ်ကဲပှၤဟူးပှၤဂဲၤ လၢပှၤဖံးတၢ်မၤတၢ်သ့ၣ်တဖၣ်အဂီၢ် အဝဲဒၣ်ပာ်ဖျါထီၣ်ဝဲဒၣ်ဒ်န့ၣ်န့ၣ်လီၤ. ဒီးအဝဲဒၣ် ပှၤတဂၤအံၤလီၤ Doctor ဒေါ်ထူစၢ်မောင် အံၤန့ၣ် အဝဲကတိၤအါထီၣ်ကဒီးဝဲတဲဝဲဒၣ်လၢ ပှၤကီၢ်ပယီၤဖိ ပှၤကီၢ်ပယီၤဖိလၢပစံးတၢ်န့ၣ် ယဆိကမိၣ်သးလၢကအိၣ်အကီၢ်ကလုာ်ဒဲးလီၤ. တၢ်ဘၣ်မနုၤလဲၣ် Malaysia န့ၣ် ပှၤဆှၢဃီၤတၢ်မၤစၢၤအိၣ်က့ၤ လၢယအိၣ်န့ၣ် Singapore တအိၣ်က့ၤ. အဃိသတးအဝဲတဲဝဲဒၣ် ပှၤလၢအဖံးတၢ်မၤတၢ်လၢ Malaysia ပှၤကီၢ်ပယီၤဖိသ့ၣ်တဖၣ်န့ၣ် ခဲခါအံၤန့ၣ် အသုဝဲဃုထၢက့ၤဝဲဒၣ်ကျဲထဲသ့က့ၤထဲ စှၤဘိလီၤ. လၢစှၤဘိအကျါန့ၣ်ဒီး အသုဝဲသ့ၣ်တဖၣ်န့ၣ် ဘၣ်နီတမံၤဘၣ် အ passport အ date မ့ၢ် out ဒီး out ဒၣ်ဝဲ, အ visa မ့ၢ်လၢာ်ဒီးလၢာ်ဒၣ်ဝဲ အခီပညီအသုဝဲကတူၢ်အိၣ်ဝဲဒၣ် ကမၣ်တၢ်သိၣ်တၢ်သီလီၤ. ဘၣ်မနုၤအဃိသတးလဲၣ် အသုဝဲသ့ၣ်တဖၣ်န့ၣ် တအဲၣ်ဒိးလဲၤမၤဘူးမၤတံၢ်အသးဒီး အဝဲဒၣ်ပယီၤအမီၤသီအရူလၢ Malaysia အကီၢ်ဘၣ်. ဘၣ်မနုၤအဃိသတးလဲၣ် တုၤမ့ၢ်လၢနမ့ၢ်လဲၤဃ့ပတံထီၣ်လံာ်ဘျီန့ၣ် တၢ်နဂ့ၢ်နကျိၤဖျါထီၣ်ဝဲဒၣ်ဖဲန့ၣ်ခဲလၢာ်. အဃိသတးဒီးန့ၣ် ပှၤကီၢ်ပယီၤဖိအိၣ်လၢ Malaysia န့ၣ် ခဲခါအံၤန့ၣ်ဒီး အဝဲမၤဝဲဒၣ်က့ၤသ့ဒၣ်တၢ်ထဲလၢယိၤတဲဝဲဒၣ် เลือกที่จะยื่นขอใบอนุญาตทำงาน ဃ့လံာ်မၤတၢ်လၢအဘၣ်တၢ်သိၣ်တၢ်သီလၢ Malaysia အကီၢ်ပူၤ ဝံၤဘျီန့ၣ် ဃ့ဝဲဒၣ် လၢကအိၣ်ဒီးအတၢ်အိၣ်တၢ်ဆိးအလီၢ်အကျဲ ဂၢၢ်ဂၢၢ်ကျၢၤကျၢၤလၢ Malaysia အကီၢ်န့ၣ်လီၤ. အသုဝဲသ့ၣ်တဖၣ်န့ၣ် ဃုကဒါက့ၤဝဲကျဲဒ်န့ၣ် တဲဝဲဒၣ်ဒ်အံၤ, တဲဝဲဒၣ်ဒ်န့ၣ် တၢ်ကစီၣ်န့ၣ် ဝံၤဘျီန့ၣ် ကွဲးကဒီးဝဲဒၣ်လၢပှၤကီၢ်ပယီၤဖိဒီဒူၣ်ညါ လၢအသုဝဲသ့ၣ်တဖၣ်န့ၣ် တကၠီၤဝဲဒၣ် ကီၢ်ပယီၤအ passport လၢၤဘၣ် ဒီးတဲဝဲဒၣ်လၢပှၤသ့ၣ်တဖၣ်န့ၣ်ဒီး ဃ့ဝဲဒၣ်တၢ်မၤစၢၤလၢပအိၣ် အဝဲန့ၣ်ဒီး ထူစၢ်မီၣ် အဝဲတဲဝဲဒၣ်ဒ်န့ၣ် ပှၤသ့ၣ်တဖၣ်န့ၣ် အ passport အ date out လံ ဝံၤဘျီန့ၣ် ဟဲဃ့တၢ်မၤစၢၤလၢပအိၣ် ဝံၤဘျီန့ၣ်ဒီး ပမၤစၢၤအီၤသ့ဒၣ်တၢ်ထဲလၢ ပဘၣ်ပတံထီၣ်ပှၤသ့ၣ်တဖၣ်အံၤ အဂ့ၢ်အကျိၤ ဆူ UN ဒ်သိးဒီး UN ကအံးထွဲကွၢ်ထွဲမၤစၢၤက့ၤအသုဝဲသ့ၣ်တဖၣ်တဆီကဒီးန့ၣ်လီၤ. တၢ်အံၤတၢ်ကီယံၤနၤနီၤ အိၣ်လၢကီၢ်ပယီၤပူၤဒီး နဘၣ်အိၣ်အဆင်တပြေဘၣ်နီၤ တၢ်ဒုးတၢ်ယၤ မုၢ်ကျိၤဝဲၤကွာ်လီၤမုၢ်လီၤပှီၢ် ဝံၤဘျီန့ၣ်ဒီး အါမံၤအါမျိုးနီၤ တုၤလၢကီၢ်ချၢလံန့ၣ် အပဒိၣ်တဖုအံၤန့ၣ် မၤပျံၤမၤဖုးအသုဝဲသ့ၣ်တဖၣ်န့ၣ် တကတၢၢ်တကတၢၢ်လၢၤဘၣ်နီၤ တတီၤန့ၢ်ဝဲအသုဝဲသ့ၣ်တဖၣ် passport လၢၤဘၣ်. အဃိသတးဒီးကဲတၢ်ဆီၣ်ဘံးဆီၣ်ဘၢက့ၤဝဲဒၣ်အပှၤကမျၢၢ်ပှၤထံဖိကီၢ်ဖိလၢကျဲအဂၤတဘိကဒီးနီၤ အဃိသတးန့ၣ် အဝဲဒၣ်ပှၤလၢအဟူးဂဲၤသ့ၣ်တဖၣ်န့ၣ် ပာ်ဖျါထီၣ်ကဒီးဝဲဒၣ် တဲဝဲဒၣ်လၢပယီၤသုးပဒိၣ်တဖုအံၤ ပတုာ်ကွံာ်ဝဲဒၣ် တၢ်ဟ့ၣ်ဝဲလံာ်အုၣ်သး အပှၤထံဖိကီၢ်ဖိလၢကလဲၤလၢကီၢ်ချၢန့ၣ် ဒ်သိးဒီးအဝဲက ပကတဲဒ်လဲၣ် ပတုာ်ကွံာ်စ့ၢ်ကီးဝဲဒၣ် ပှၤလၢအဲၣ်ဒိးဟးထီၣ်လၢကီၢ် ပှၤလၢအထီဒါအီၤသ့ၣ်တဖၣ်န့ၣ် သုဟးထီၣ်လၢကီၢ်ချၢတန့ၢ်တဂ့ၤ. ဘၣ်မနုၤဃိသတးလဲၣ် ပှၤလၢအထီဒါအီၤသ့ၣ်တဖၣ်အကျါန့ၣ် ဟးထီၣ်လၢကီၢ်ချၢန့ၣ် မၤဝဲဒၣ်သးဒ်သိးဒီးကကဲပှၤလဲၤဃုဖံးဃုမၤလိာ်လိၤလီၤ. နီၢ်ကီၢ်ပှၤသ့ၣ်တဖၣ်န့ၣ် တဲဝဲဒၣ် အတၢ်ပညိၣ်တလိၤဘၣ်. အဝဲန့ၣ်ပယီၤသ့ၣ်တဖၣ်အိၣ်ဒီးတၢ်ဘၣ်ယိၣ်ဘၣ်ဘီဒ်န့ၣ် အဃိသတးန့ၣ် ဒွးဝဲဒၣ်လၢအယမ့ၢ်ပတုာ်ကွံာ်န့ၣ် ဒုးလီၤတံၢ်လီၤန့ၣ် ပှၤသ့ၣ်တဖၣ်န့ၣ် ကွၢ်ယၤမ့ၢ်တမုာ်ဘၣ်သနာ်က့ ဟးထီၣ်ဝဲလၢတၢ်ချၢတသ့ဘၣ်. အဝဲန့ၣ် အတၢ်ကူၣ်လၢအအၢအသီသ့ၣ်တဖၣ်န့ၣ် အိၣ်ဝဲဒၣ်ဒ်န့ၣ်န့ၣ်လီၤ. အဃိသတးန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ ပှၤလၢအိၣ်ဒီးဂံၢ်ဒီးဘါ ပှၤမုၣ်ကနီၤဖိသၣ်ခွါ ပှၤလၢဟးဃုဖံးဃုမၤ လၢအဟးထီၣ်ဝဲဒၣ်လၢကီၢ်ပယီၤပူၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်န့ၣ် အနီၢ်ကီၢ်န့ၣ် တဲဝဲအတၢ်တိာ်ပာ်န့ၣ် အိၣ်ဒၣ်တၢ်တအါမံၤဘၣ်. လၢတၢ်တအါမံၤဘၣ်အကျါန့ၣ်ဒီး ဆၢမုၢ်လၢ်ဝဲဒၣ်လၢ အသုဝဲသ့ၣ်တဖၣ်န့ၣ် ကဒိးန့ၢ်ဘၣ်ကျိၣ်စ့ ဒ်သိးဒီးအသုဝဲသ့ၣ်တဖၣ်န့ၣ် အတၢ်အိၣ်မူကဘၣ်ဂီၤဖိးဒွံထီၣ်က့ၤဝဲဒၣ် ခီဖျိလၢအသုဝဲသ့ၣ်တဖၣ်အိၣ်ဒီးတၢ်ဖံးတၢ်မၤ ဒိးန့ၢ်ဘၣ်ကျိၣ်ဒိးန့ၢ်ဘၣ်စ့ တၢ်အိၣ်မူတၢ်အိၣ်သးသ့ၣ်တဖၣ်န့ၣ် ကဂ့ၤထီၣ်ဝဲဒၣ်အဂီၢ်န့ၣ်လီၤ. ဘၣ်မနုၤအဃိသတးလဲၣ် ဖဲပယီၤသုးဟံးန့ၢ်ဆူၣ်တၢ်စိတၢ်ကမီၤဝံၤအလီၢ်ခံန့ၣ် ပကတဲတ့ၢ်မးလၢတဲဝဲမုၢ်ကျိၤဝဲၤကွာ်လၢကီၢ်ပယီၤပူၤသ့ၣ်တဖၣ်န့ၣ် ဟးဂူာ်ဟးဂီၤကွံာ်ဝဲဒၣ် ဒီးပှၤကီၢ်ပယီၤဖိအါဒံအါဂၤဒီဒူၣ်ဒီထၢလီၤ ဃ့စံၣ်ထီၣ်ဝဲဒၣ်ဟးဃုဖံးဃုမၤ ထံကီၢ်လၢပှၤကီၢ်ပယီၤဖိအတၢ်တိာ်ပာ်ဟဲအါကတၢၢ်န့ၣ် မ့ၢ်ဒၣ်ကီၢ်ကၠီၣ်တဲၣ်လီၤ. ဝံၤဘျီန့ၣ်ဒီး Malaysia, ဝံၤဘျီန့ၣ်ဒီး Korea, Japan အဃိသတးဒီးန့ၣ်ဒီး လၢယိၤကီၢ်န့ၣ် ပာ်ဖျါထီၣ်ဝဲဒၣ်ဖဲမဟိတနံၣ် တဲဝဲဒၣ်လၢပှၤကီၢ်ပယီၤဖိ လၢအအိၣ်ဝဲဒၣ်လၢကီၢ်ကၠီၣ်တဲၣ်ပူၤလၢအဟဲမၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်တုၤလၢအဂၤ 4 ကလီၢ်ညါတဲဝဲ, တမ့ၢ် 4 ကလးဘၣ် အဂၤ 4 ကလီၢ်ညါ, ဒီးဝံၤဘျီန့ၣ်ဒီး တဲဝဲဒၣ်ဒ်အံၤ, ပယီၤပဒိၣ်မ့ၢ်ပတုာ်ကွံာ်ဝဲဒၣ် အတၢ်ထုးထီၣ်ဟ့ၣ်ဝဲဒၣ်လံာ်ခီကီၢ်သ့ၣ်တဖၣ်ဆူပှၤထံဖိကီၢ်ဖိအဂီၢ်န့ၣ် ကဒုးထိၣ်ဂဲၤကဒုးအါထီၣ်ဝဲဒၣ်ပှၤလၢကဟဲနုာ်လီၤဟုၣ် လၢယိၤကီၢ်ပူၤန့ၣ် အါထီၣ်ဝဲဒၣ်ရုၢ်ရုၢ်လီၤ. လၢညါပူၤကွံာ်န့ၣ်ဒီး ပကတဲတ့ၢ်မးပဒိၣ်ဒီးပဒိၣ် အသုဝဲအိၣ်ဒီးအတၢ်မၤသကိးပကိးလၢ MOU လၢပှၤလၢကဟဲဖံးဟဲမၤတၢ်သ့ၣ်တဖၣ်အဂီၢ်န့ၣ်ဒီး ဖဲန့ၣ်အခါန့ၣ်ဒီး ပှၤလၢအဟဲမၤတၢ်လၢအဘၣ်တၢ်သိၣ်တၢ်သီန့ၣ် အိၣ်ဒီဒူၣ်ညါက့ၤ, လၢအတဘၣ်ဂီၢ်ဖိးဒွဲဘၣ်သ့ၣ်တဖၣ်ဒီး ဟဲဝဲဒၣ်လၢတၢ်ဟုၣ်တၢ်ဘျၣ်အိၣ်က့ၤ, အဃိသတးဒီးန့ၣ် တဲဝဲဒၣ်ပယီၤမ့ၢ်ပံးဃာ်ဝဲဒၣ်ဒ်န့ၣ် လီၤတံၢ်လီၤ. ပှၤလၢအကဟဲမၤဟုၣ်ဟဲမၤဘျၣ်တၢ် ကဟဲနုာ်လီၤလၢကီၢ်ကၠီၣ်တဲၣ်ပူၤန့ၣ် ကအိၣ်အါထီၣ်ဝဲ, ဖဲမဟိတနံၣ်န့ၣ် ပှၤဖီၣ်ဝဲဒၣ်ချုးဝဲပှၤကီၢ်ပယီၤလၢအဟဲနုာ်လီၤကမၣ်လၢယိၤကီၢ်န့ၣ် အိၣ်တုၤလၢအဂၤ 6 ကလးညါတဲဝဲ. ဝံၤဘျီန့ၣ်ဒီး တၢ်ကရၢကရိတခါကိးဝဲဒၣ် The International Organization for Migration အဝဲပာ်ဖျါထီၣ်ဝဲဒၣ်လါ December ဖဲမဟိတနံၣ်န့ၣ် အဝဲဒၣ်တဲဝဲပှၤကီၢ်ပယီၤဖိဟးထီၣ်ဝဲဒၣ် လၢကီၢ်ပယီၤအပူၤန့ၣ် တလါန့ၣ် တဲဝဲဒၣ်အါတုၤလၢအဂၤ 4 ကလးညါ, ယိၤတဲဝဲဒၣ် เดินทางออกนอกประเทศทุกๆเดือน 40,000 คน တဲဝဲဒၣ်ဒ်န့ၣ်, တလါန့ၣ် ဟးထီၣ်ဝဲဒၣ်အါတုၤလၢအဂၤ 4 ကလးညါန့ၣ်လီၤ. အတၢ်ပညိၣ်ခီန့ၣ်ဒီး ဒ်သိးဒီးကဟးပူၤဟးဖျဲးကွံာ်ဝဲဒၣ်အသး လၢတၢ်သဘံၣ်ဘုၣ်လၢထံပူၤကီၢ်ပူၤ ဝံၤဘျီဒ်သိးယတဲမုၢ်ကီၢ်န့ၣ် မုၢ်ကျိၤဝဲၤကွာ် တဘၣ်ဂီၢ်တဖိးဒွဲလၢၤဘၣ်. အဃိသတးဒီးန့ၣ်ဒီး ပှၤသ့ၣ်တဖၣ်န့ၣ် ဟဲဝဲဒၣ်အါတက့ၢ်န့ၣ်လၢယိၤကီၢ် ဟဲဝဲဒၣ်လၢကျဲ လၢဒိးကါတအိၣ် ဟဲလၢခီၣ်ကျဲတအိၣ်လီၤ. အဃိသတးဒီးန့ၣ် အဝဲန့ၣ်မ့ၢ်ဝဲဒၣ်တၢ်ကီတၢ်ခဲဖးဒိၣ်တခါ လၢကပိာ်ထွဲထီၣ်အခံန့ၣ်လီၤ. ဝံၤဘျီန့ၣ်ဒီး ကွဲးကဒါက့ၤဝဲဒၣ်လၢအကတၢၢ်တစဲးဖိတဲဝဲဒၣ် တၢ်အိၣ်သးလၢပယီၤမီၤသီအရူဖဲဝ့ၢ်ဘီကီးအမဲာ်ညါ ဖဲမီၤသီ ဖဲပယီၤအမီၤသီ ဖဲဝ့ၢ်ဘီကီးပူၤ ဖဲမီၤသီအမဲာ်ညါန့ၣ် ပှၤကီၢ်ပယီၤဖိသ့ၣ်တဖၣ်န့ၣ် တဲဝဲဒၣ်ဟဲရဲၣ်လီၤဝဲဒၣ်အသး ဒ်သိးဒီးကမၤဝဲဒၣ်အလံာ်အလဲၢ် ဖဲအဝဲမီၤသီလၢ ဖဲဘီကီးပူၤ ပယီၤအမီၤသီဖဲဘီကီးပူၤအိးထီၣ်ဝဲဒၣ် တၢ်ခွဲးတၢ်ယာ်န့ၣ် တဲဝဲဒၣ်ပှၤကီၢ်ပယီၤဖိလဲၤတပျုာ်တပျီၤဝဲဒၣ်ထံၣ်န့ၣ် ဘၣ်မံနီၣ်ဆိဝဲဒၣ်လၢမီၤသီရူမဲာ်ညါန့ၣ် ဖးထီဖးယွဲၢ်ညါန့ၣ်လီၤ. တဲဝဲဒၣ်ဒ်န့ၣ် မ့ၢ်လၢအိးထီၣ်ဝဲဒၣ် အမျိုးအစားဒ်လဲၣ် တုၤလၢမုၢ်နံၤမုၢ်သီကလဲၣ်န့ၣ် ဒုးတကွဲးဖျါဝဲဒၣ်နီတမံၤဘၣ်. အဃိသတးန့ၣ် ဒ်သိးဒီးပှၤကီၢ်ပယီၤဖိ လၢအမၤတၢ်လၢဝ့ၢ်ဘီကီးပူၤသ့ၣ်တဖၣ် တၢ်သံကွၢ်သံဒိးန့ၣ်ဒီး ခီဖျိလၢတၢ်ကစီၣ်ကွဲးဝဲဒၣ်တဖျါ လီၤတံၢ်လီၤဆဲးဘၣ်အဃိသတးန့ၣ်ဒီး ယတဲပၠးသုတသ့စ့ၢ်ကီးဘၣ် ကွဲးဝဲဒၣ်ဒ်န့ၣ်န့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ် Shan အတၢ်ကစီၣ်န့ၣ် ကွဲးဝဲဒၣ်လၢ ပှၤကီၢ်ပယီၤလၢဟဲမၤလံာ်မၤလဲၢ် ဖဲဘီကီးပူၤ ပယီၤမီၤသီရူမဲာ်ညါန့ၣ် အနီၣ်ဂံၢ်အါတလၢန့ၣ် တဲဝဲတနီၤနီၤန့ၣ် ပှၤတနံၤန့ၣ် ဟဲအဂၤလၢကထိညါ အဃိန့ၣ်ဒီး ခီဖျိလၢတၢ်ကိၢ်တၢ်ဂီၤကဲမုၢ်ဆါခါန့ၣ် တနီၤနီၤန့ၣ် သးပ့ၤနီၣ်ကွံာ်အသး ခီဖျိလၢတၢ်ကိၢ်ဒိၣ်တလၢဒီးအိၣ်စ့ၢ်ကီးဝဲဒၣ်န့ၣ်လီၤ တဲဝဲဒ်န့ၣ်. တၢ်ကစီၣ်န့ၣ်ဒီးကွဲးဝဲဒၣ်တုၤဖဲန့ၣ်လီၤ. အဃိသတးန့ၣ်ဒီး အဝဲအံၤမ့ၢ်ဝဲဒၣ် Transborder News အတၢ်ကစီၣ်တခါ လၢကွဲးဝဲဒၣ်လၢယိၤကျိာ်ဘျီန့ၣ်ဒီး ယဒုးသ့ၣ်ညါကဒါက့ၤ လၢတမူတကိးသ့ၣ်တဖၣ် လၢပှၤကညီအကျိာ်န့ၣ်လီၤ. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ် ပယီၤလၢအအၢသီတဖုအတၢ်ကူၣ်ထီၣ်ဖးလီၤလၢပှၤထံဖိကီၢ်ဖိသ့ၣ်တဖၣ်အဂီၢ်, ဒ်သိးဒီးပှၤထံဖိကီၢ်ဖိသ့ၣ်တဖၣ်န့ၣ် သုတလဲၤထီၣ်လဲၤထီ သုတအါထီၣ်ကိာ်ပူၤကၠီၣ်ထီၣ်အမဲာ်န့ၢ်တဂ့ၤအဂီၢ်န့ၣ် ဃုဝဲဒၣ်ကျဲကိးမံၤကိးက့လီၤနီၤ, ဆီၣ်တံၢ်မၤနၢၤဝဲဒၣ်, နအိၣ်လၢနဒူသဝီဒီးလဲၤခးလီၤနၤ ဒုးဝဲကွံာ်နတၢ်လီၢ်နတၢ်ကျဲ, ဟးထၢတၢ်ခိတၢ်သွဲ, ဝံၤဘျီန့ၣ်ဒီး ဘၣ်သးအီၣ်နထီဒီးအီၣ်, ဘၣ်သးအီၣ်နဆီဒီးအီၣ်, နတဲအါတဘူၣ်ဘၣ်နီၤ, တီၢ်နၤတဘၣ်တူာ်, ခးသံနၤတဘၣ်တူာ်. အဃိသတးဒီးန့ၣ်ဒီး ပှၤတူၢ်န့ၢ်ကီးတကဲဘၣ် ပှၤကစံၣ်ဟးထီၣ်လၢကီၢ်ချၢ, ပအံၤဃာ်ဒီးလၢပှၤလံာ်ပှၤလဲၢ်အကျဲဒီး အဃိသတးန့ၣ် ပှၤတၢ်တခါအံၤ မ့ၢ်ဘၣ်တဲလိာ်မ့ၢ်တၢ်လၢအလီၤဆါသူၣ်ဆါသးဒိၣ်မး, အဃိသတးလီၢ်အိၣ်ဝဲဒၣ်လၢပကဘၣ်တြီဆၢဒူဒူလီၤ. တြီဆၢဒူဒူလီၤ တုၤလၢတၢ်ဆီတလဲကအိၣ်ထီၣ်သးတမံၤမံၤလီၤ. OK, ထီ 16 မံးနံးလံ, ဒုးသ့ၣ်ညါတမူတကိးသ့ၣ်တဖၣ်ဆိပာ်စၢၤထဲအံၤလီၤ. တၢ်ဘျုး.